ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤဖဲအံၤဒီး အဲၣ်ဒိးကတိၤသကိးတၢ် တဲသကိးတၢ်ဘၣ်ဃး တၢ်အိၣ်သးလၢဟဲကဲထီၣ်အသး ဒီးကိးဝဲဒၣ်တမံၤခံမံၤန့ၣ်လီၤ. ပအဲၣ်ဒိးဒုးသ့ၣ်ညါက့ၤ ဘၣ်ဃးတၢ်လၢဟဲကဲထီၣ်အသးလၢ ပသုးက့တဘ့ၣ်ဒီးတဘ့ၣ်မ့ၢ်ဂ့ၤ, လီၤဆီဒၣ်တၢ်လၢပသုးက့ လၢအဘံဘူဆါဃာ်လၢပှဲၤဒီးတၢ်ဒုးတၢ်ယၤခဲခဲအံၤသ့ၣ်တဖၣ်, အဃိဒီးလၢတၢ်ဒုးတၢ်ယၤယံာ်အဘျီန့ၣ်ဒီး ပှၤတၢ်ကူၣ်တၢ်ဖးနာ်က့ဒီးတလိၤလိာ်သးဘၣ်န့ၣ်အိၣ်က့ၤ, သုးဖိသံၣ်ဖိဒီးအ့န့ဒီးအိၣ်က့ၤ, ဒီးတၢ်ဘၣ်ဒိဘၣ်ထံးဒီးအါက့ၤ, ဒီး ခီမ့ၢ်ဒီးတၢ်ယံာ်ထၢဘျီန့ၣ်ဒီး ဒီးသုးမုၢ်သံၣ်ဘိတနီၤနီၤန့ၣ် ကနၣ်ဂ့ၤလၢခိၣ်နၢ်တၢ်ဂဲၤလိာ်ဒီးတၢ်ဒုးတၢ်ယၤန့ၣ် ဆံးဝဲတလိၤလိာ်သးလၢၤဘၣ်အဃိန့ၣ်ဒီး လၢတၢ်ကဲထီၣ်သးဒ်အံၤအဃိန့ၣ်ဒီး တဟါညါအံၤ ပကတဲသကိး အဃိန့ၣ်ဒီးတချုးဒံးလၢ ပတဲသကိးတၢ်ဂ့ၢ်ဝဲဘၣ်န့ၣ် ဒ်သုသ့ၣ်ညါတ့ၢ်သုဝဲအသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဒ်သိးယတဲတ့ၢ်လၢမုၢ်ကွံာ်အခီၣ်ထံးန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤကမျၢၢ်သ့ၣ်တဖၣ်ဒ်န့ၣ်လီၤ. ကမျၢၢ်လၢအိၣ်လၢကီၢ်သူလ့ၤသ့ၣ်တဖၣ်, သုဝဲဒၣ်ပသုမ့ၢ်တ့ၢ်ပှၤလၢအမၤတၢ်ဂ့ၤဒိၣ်မးန့ၣ်လီၤ. ဒီးပထံၣ်ဘၣ်လၢခိၣ်နၢ်သ့ၣ်တဖၣ်ဒ်တနီၤ တဂၤဒ်တဂၤဂၤအကျါန့ၣ်ဒီး တၢ်ဂဲၤလိာ် လၢကတွံၢ်က့ၤပပှၤကလုာ်ဒီတကလုာ်ညါလၢကလဲၤတုၤဆူတၢ်ဟးဂီၤန့ၣ်ဒီး အဝဲဒၣ်အိၣ်စ့ၢ်ကီးတနီၤ တၢ်ဟးဂီၤစံးတၢ်န့ၣ်ဒီး ခီဖျိကညီဖိအတၢ်မံမီၢ်လၢအမ့ၢ်ကီၢ်သူလ့ၤ တၢ်ဟးဂီၤလၢတမ့ၢ်လၢဒ်သိး တၢ်အိၣ်မူဟးဂူာ်ဟးဂီၤတမ့ၢ်ဘၣ်. အဝဲန့ၣ်တခါ နာ်က့န့ၣ်ဒီး တချုးပတဲတၢ်ဂ့ၢ်ကိးမံၤကိးမံၤဘၣ်န့ၣ်ဒီး ခဲဒီးဘၣ်ဟဲက့ၤကဒါဒီး ရၤမတံတၢ်ဂ့ၢ်တစဲးဖိ, ရၤမတံ ပမ့ၢ်တဲရၤမတံတၢ်ဂ့ၢ်ဘျီန့ၣ်ဒီး တပူၤဒီး ဘိၣ်ဆံသူဘၣ်. ပှၤဒ်အါဂၤ ပှၤပဲာ်ထံနီၤဖးဝဲဒၣ်ဘိၣ်ဆံသူအဂ့ၢ် အိၣ်တ့ၢ်လံ, ဒီးပတဲတ့ၢ်လံ အိၣ်လံ. ဒီးလၢတဟါညါဟီဒီး လၢတၢ်ဂ့ၢ်တခါအံၤအဃိန့ၣ်ဒီး ပထံၣ်လၢတၢ်ကစီၣ်ဟးထီၣ်မ့ၢ်ဂ့ၤ, ပှၤတဲဝဲမ့ၢ်ဂ့ၤ ဘၣ်ဃးဒီးလၢရၤမတံ တၢ်ဂ့ၢ်လၢအဘၣ်ဃးဒီး Asia Freeway တၢ်ဟဲနုာ် တၢ်ဘျုးတၢ်ဖှိၣ်လၢပကီၢ်သူလ့ၤအဂီၢ်န့ၣ်ဒီး တၢ်ကမၤအီၤဒ်လဲၣ်န့ၣ်န့ၣ် အဝဲဒၣ် ပကတဲသကိးန့ၣ်လီၤ. ဘၣ်မနုၤပကွၢ်လၢဝးအထံကီၢ် ဝးအကီၢ်စဲၣ်ခဲခဲအံၤန့ၣ်န့ၣ် အဝဲဒၣ်ရဲၣ်ကျဲၤဒီးကီၢ်ပယီၤပဒိၣ်သ့ၣ်တဖၣ်, ဒီးအဝဲသ့ၣ်တဖၣ်ကဟ့ၣ်ဝဲဒၣ်ပယီၤပဒိၣ်န့ၣ် 30 မျးကယၤ, ဒီးအဝဲသ့ၣ်ကစၢ်ကဟ့ၣ် 70 မျးကယၤ, ဒီးပယီၤန့ၣ်အဝဲဒၣ် လၢကီၢ်ဝဲဒၣ် 30 မျးကယၤန့ၣ်လီၤ. ဒီးခဲကဲရၤမတံစ့ၢ်ကီးအဲၣ်ဒိးမၤဝဲဒၣ်ဒ်န့ၣ်န့ၣ်လီၤ. ဒီးပှၤတနီၤနီၤထံၣ်ဝဲလၢအဂ့ၤ, တနီၤနီၤထံၣ်ဝဲလၢတဂ့ၤဘၣ်. ဒီးတနီၤထိၣ်သတြီၤဝဲဒၣ် ဘၣ်မနုၤလၢဝးမၤဝဲသ့, ဘၣ်မနုၤလၢပဝဲပှၤကညီပမၤတသ့ဘၣ်လဲၣ်. ဒီးတၢ်လီၤဆီဖဲအံၤန့ၣ်န့ၣ် ဝးန့ၣ်ဒီးအိၣ်က့ၤဝဲဒၣ်တဖု အပဒိၣ်န့ၣ်အိၣ်တဖုဃီ အသုးန့ၣ်အိၣ်တဖုဃီ, ဒီးအဝဲသ့ၣ်တဖၣ် ခီပညီန့ၣ်ဒီး အိၣ်ဒီးတၢ်တပၢတၢ်ပြးမ့ၢ်တဒိၣ်တမုၢ်နာ်က့ဒီး လၢအကစၢ်တဝၢဒီးအကီၢ်စဲၣ်ဒၣ်ဝဲအထံကီၢ်ဖဲန့ၣ်ဒီး မၤဝဲသ့ကစီဒီ, ပၢဆှၢရဲၣ်ကျဲၤဝဲသ့ကစီဒီန့ၣ်လီၤ. အဃိဒီးအထံဖိကီၢ်ဖိအိၣ်ဒီးတၢ်ဖံးတၢ်မၤ, ဝးဖိသ့ၣ်တဖၣ်တလီၤမၢ်တၢ်လၢကီၢ်ပယီၤပူၤဘၣ်. ဝးဖိဒၣ်ဝဲအထံကီၢ်ကီၢ်စဲၣ်ဒၣ်မၤအီၣ်မၤအီသ့န့ၣ်လီၤ. အဃိန့ၣ်ဒီးအဝဲသ့ၣ်တဖၣ်ဃ့ထီၣ်ဝဲဒၣ်လၢကဟ့ၣ်ဝဲဒၣ်ကီၢ်ပယီၤ 30 မျးကယၤ လၢတၢ်ဘျးစဲသးဒ်သိးတၢ်ကသူဝဲဒၣ်ကီၢ်ပယီၤထံခိၣ်ကီၢ်ခိၣ်အဂီၢ်မ့ၢ်ဂ့ၤ, ဒ်သိး တၢ်သူဝဲဒၣ် international airport မ့ၢ်ဂ့ၤ, ပတဲဒိ ကီၢ်ပယီၤတဘ့ၣ်နာ်က့ၤဝဲ 30 မျးကယၤန့ၣ်လီၤ. ဒီးဖဲဒီးလၢရၤမတံတၢ်ဂ့ၢ် ပထံၣ်ဘၣ်လၢ ပမ့ၢ်တဲရၤမတံလီၤန့ၣ်ဒီး ပ KNU မ့ၢ်ဂ့ၤ, ပ KNLA, ပ KNDO သ့ၣ်တဖၣ်န့ၣ် သီၣ်တဘူးလၢၤဘၣ်. ဘၣ်မနုၤလဲၣ် BGF ပၢဝဲလံ, BGF ပၢဝဲ ပၢတ့ၢ်ဝဲ, ဒီး BGF ဒီးအိၣ်ဒီးပယီၤ မၤသကိးဒီးပယီၤ, အဝဲသ့ၣ်တဖၣ်အိၣ်ဒီးပယီၤ, ဒီးအဃိန့ၣ်ဒီး နလဲၤထိၣ်သတြီၤဒ်သိးဝးကီၢ်န့ၣ် တသ့နီတစဲးဘၣ်. ဝးန့ၣ်ဒီးဒ်သိးတဲကွဲးလၢ အဝဲကီၢ်စဲၣ်ဒီတဘ့ၣ်ညါ အိၣ်ဒီးပဒိၣ်တၢ်ပၢတၢ်ပြး, ရၤမတံဟီန့ၣ် ဘိၣ်ဆံသူၣ်အိၣ်ဖဲန့ၣ်တဖှဲးဖိ, အဃိန့ၣ်ဒီး လၢတၢ်ကမၤဝဲဒၣ် contract လၢတၢ်ကဟ့ၣ်လိာ်သး interest လၢတၢ်ဟဲနုာ် တၢ်ကဟ့ၣ်လိာ်သးတၢ်န့ၢ်ဘျုးန့ၢ်ဖှိၣ် လၢတၢ်က share ဝဲဒၣ်တၢ်န့ၢ်ဘျုးန့ၢ်ဖှိၣ်ဝဲအံၤန့ၣ်န့ၣ် အဝဲဒၣ် ပတူၢ်လိာ်တသ့ဘၣ်. ဒ်ပကဲထံဖိကီၢ်ဖိကမျၢၢ်တဂၤအသိး ပတူၢ်လိာ်တသ့စ့ဘၣ်န့ၣ် ဒ်အံၤ နကီၢ်ရၤမတံဝဲန့ၣ်ဒီး ကဲဝဲဒၣ်ပှၤကညီအကီၢ်န့ၣ်လီၤ. ဝဲဒၣ်ကဲဒၣ်ပှၤကညီကီၢ်သူလ့ၤအပူၤ, အဃိန့ၣ်ဒီး တၢ်လၢအကဟဲနုာ်လီၤဝဲန့ၣ်ဒီး ကမ့ၢ်ဝဲဒၣ်ကျဲတဘိလၢဒ်သိးပတဲတ့ၢ်လံလံ, ကီၢ်သူလ့ၤန့ၣ်မ့ၢ်အိၣ်ဖျါထီၣ်န့ၣ်န့ၣ် ရၤမတံတၢ်ဂ့ၢ်တၢ်ကျိၤဝဲအံၤန့ၣ် ခီဖျိလၢရၤမတံကျဲအဝဲန့ၣ်ဒီး ကမ့ၢ်ဝဲဒၣ်ကျဲတဘိလၢ မၤဖျိမၤဖျါတၢ်ဒီးပကီၢ်သူလ့ၤန့ၣ် ကမ့ၢ်ဝဲဒၣ်ကျဲလၢအဒိၣ်ကတၢၢ်တဘိလၢကမၤဖျါဒီးပကီၢ်သူလ့ၤလၢအဆိအချ့န့ၣ်လီၤ. ဘၣ်မနုၤထံဂုၤကီၢ်ဂၤမုၢ်ကျိၤဝဲၤကွာ်လဲၤနုာ်လီၤဖဲန့ၣ် အဃိန့ၣ်ဒီး ခဲခဲအံၤဒီး ပမ့ၢ်ဟံး 70 မျးကယၤန့ၣ်ဒီး က့ 70 မျးကယၤလဲၤလၢဘိၣ်ဆံသူၣ် တလဲၤလၢကီၢ်သူလ့ၤအအိၣ်ဘၣ်. အဒိဒီး အဝဲဒၣ်ဒီးဘိၣ်ဆံသူၣ်ဟီဒီး ကအီၣ်ဒီး KNU ခိၣ်နၢ်ခံဂၤသၢဂၤဖဲန့ၣ် မ့ၢ်ဧါ, ဒီးသုးမုၢ်သံၣ်ဘိဒီးလိၣ်မတၤလီၤ ဃ့ဒီးလၢကီၢ်ချၢန့ၣ်ဟီ, ပပှၤပုၢ်အံသးညါအံၤတိၢ်တအိၣ်လၢၤဘၣ် မၤမါတအိၣ်လၢၤဘၣ်. တၢ်မၤဝဲန့ၣ် ပလဲၤတူၢ်လိာ်ကသ့ဒ်လဲၣ်, ဒီးပှၤတနီၤနီၤကတူၢ်လိာ် ခိၣ်နၢ်တနီၤကတူၢ်လိာ်, ဟးဂီၤဘၣ်ဒၣ် ဆၢကတီၢ်ဘၣ်လံ တၢ်ဝဲန့ၣ်ဒီးတၢ် 1 မျးကယၤ ပှဲၤပှဲၤန့ၣ်ဒီးကဲပတၢ်လီၤ. ဒီးမီၤဆံသူၣ်န့ၣ်ဒီးအိၣ်ဒီးဖဲန့ၣ် တစှီၤဖိလီၤ. အဝဲသ့ၣ်ဒီးမ့ၢ်တဒိကနၣ်ထံဖိကီၢ်ဖိကမျၢၢ်ဘၣ်န့ၣ်န့ၣ် ဒ်သိးပတဲတ့ၢ်လံ ပကီၢ်သူလ့ၤသုးမုၢ်ဒိၣ် လၢပကဘၣ်ဂဲၤပျုၢ်ဂဲၤဆှးဒီးလီၤ လၢပှၤလၢလီၢ်ကီထံလီၢ်ကီခိၣ်သ့ၣ်တဖၣ်, ပမ့ၢ်တဂဲၤပျုၢ်ဂဲၤဆှးဘၣ်န့ၣ်ဒီး အိၣ်ဒၣ်တၢန့ၣ်ဒီး ပဘၣ်ကဲဝဲဒၣ်ပယီၤအကုၢ် ခံန့ၣ် ပဘၣ်ကဲဘိၣ်ဆံသူၣ်အကုၢ်လီၤ. ယကွၢ်က့ၤလၢ ပ KNU ဒီတဘ့ၣ်ညါအပူၤခဲခဲန့ၣ်ဒီး ပ KNLA ဧါ မ့ၢ်ပ KNDO ဧါ အတူဘိၣ်ဆံသူၣ်အခံအအံၤတဘၣ်ဘၣ်. မ့ၢ်တဲတၢ်ကတိၤလဲၣ်န့ၣ် ဘိၣ်ဆံသူၣ်မ့ၢ်တီၢ်ထံၣ်န့ၣ် မွဲလီၤပှၤတဒူၣ်န့ၣ် အိၣ်လီၤလၢခးဒုးတၢ် ပိာ်ခးကျိကျါန့ၣ်ဒီး ဘိၣ်ဆံသူၣ် ခံကိၢ်နီတစဲးဘၣ်. ယတဲတ့ၢ်လံဘိၣ်ဆံသူၣ် မၤတ့ၢ်တၢ်ဒီးပယီၤတဘျုးနံၣ်လံ သးလၢပယီၤအသးန့ၣ်ဒီး ခီဖျိဟဲထီၣ်မ့ၢ်တလုၢ်ဘၢအီၤ 100 ပှဲၤပှဲၤနာ်က့ဒီး 80 မျးကယၤလံ. အဃိဒီးဘၣ်မၤအီၣ်ဝဲဒၣ်ထံဖိကီၢ်ဖိဒ်လဲၣ် အကဘၣ်မၤဝဲဒၣ်ဒ်လဲၣ်န့ၣ်ဒီး ဘိၣ်ဆံသူၣ်သ့ၣ်ညါလီၤတံၢ်လီၤဆဲး. အဒိန့ၣ်န့ၣ် ပကွၢ်က့ၤလၢ ဘိၣ်ဆံသူၣ်အတၢ်အိၣ်မူန့ၣ်ဒီး ခီပညီန့ၣ်ဒီး ပၢဘၣ်ဝဲဒၣ်ဝ့ၢ်ဖးဒိၣ်ညါ တၢ်လၢ ခီပညီဒီး ပမ့ၢ်တဲဖးအါမ့ၢ်ဂ့ၤ ဟဲထီၣ်မၠးဝ့ၤဒံးမ့ၢ်ဂ့ၤ ဝ့ၢ်ဖးဒိၣ်လီၤ. အဃိန့ၣ်ဒီး ဘိၣ်ဆံသူၣ်ပၢဘၣ် ပှၤကညီအခိၣ်အနၢ်လၢကပၢဘၣ်ဝ့ၢ်ယါန့ၣ်ဒီးတအိၣ်နီတဂၤဘၣ်. ဒီးတအိၣ်ဘၣ်စံးတၢ်န့ၣ်ဒီး ပှၤကညီအခိၣ်နၢ်လၢကမၤသကိးဒီးပယီၤဘူးဘူးတံၢ်တံၢ်တအိၣ်ဘၣ်. ဒီးကမၤသကိးဒီး တၢ်ပၢၢ်ဆၢအခိၣ်နၢ် တၢ်လၢဘိၣ်ဆံသူၣ်အီၤန့ၣ်ဒီး အဝဲ သွံလီၤ ကးလၢနပာ်န့ၣ် လၢပာ်န့ၣ် အဃိန့ၣ်ဒီး အရ့ဒီး KNU အခိၣ်နၢ်န့ၣ် အရ့ဒီးပယီၤအခိၣ်နၢ်န့ၣ် အဃိဒီး ဘိၣ်ဆံသူၣ်အတၢ်ကရၢ ဘိၣ်ဆံသူၣ်အဟံၣ်ဖိဃီဖိ ဘိၣ်ဆံသူၣ်အဒူၣ်အထၢန့ၣ်ဒီး အတၢ်ဖံးတၢ်မၤန့ၣ်ဒိၣ်ထီၣ်ထီထီၣ် ဒီးလဲၤထီၣ်လဲၤထီဝဲဒၣ်န့ၣ်လီၤ. ဒီးယနာ်လၢတၢ်ဒိၣ်ထီၣ်ထီထီၣ်ဝဲဒၣ်တမ့ၢ်တၢ်ဒိၣ်ထီၣ်ထီထီၣ်လၢအကဆှီဘၣ်. တၢ်ဒိၣ်ထီၣ်ထီထီၣ်လၢအဘၣ်ဘၣ်. ဘၣ်မနုၤလဲၣ်, ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢဒုၣ်ဒါပူၤ ဒီးဟံးန့ၢ်ဝဲတၢ်ခွဲးတၢ်ယာ်လၢ ပှၤဒိၣ်စိဒိၣ်ကမီၤလၢတၢ်ပၢၢ်ဆၢကဝီၤပူၤ ဒီးအဝဲသ့ၣ်မၤတၢ်န့ၣ်လီၤ. အဝဲအံၤတမ့ၢ်တၢ်လၢအဘၣ်ဘၣ်. ဘၣ်မနုၤပတဲလၢအတဘၣ်ဘၣ်လဲၣ်န့ၣ်ဒီး အဒိန့ၣ် ဘိၣ်ဆံသူၣ်မ့ၢ်ပျဲကွံာ်အစုအခီၣ်ဒီးပယီၤတဲာ်တဲာ်ဖျုးဖျုးန့ၣ် ဘိၣ်ဆံသူၣ်န့ၣ်ဒီးအမၤတၢ်တလဲၤထီၣ်လဲၤထီထဲအံၤဘၣ်. တဲတထံၣ်, ဘိၣ်ဆံသူၣ်အမ့ၢ်တဖီၣ်လီၤအစု အမ့ၢ်ထီဒါတၢ် KNU တဲာ်တဲာ်ဖျုးဖျုးန့ၣ် အမၤတၢ်တလဲၤထီၣ်လဲၤထီထဲဘၣ်. ခီဖျိလၢအဝဲဒၣ်မၤတၢ် ဒ်သိးယတဲတ့ၢ်လီၤ. မ့ၢ်ပှၤတဂၤလၢ ဟီလံၣ်အီၣ်လီအီၣ်ဆၣ်သ့ လဲၤတဲတမံၤ ဟဲက့ၤလၢတဲတမံၤ. အဃိန့ၣ်ဒီး ပထံၣ်ဘၣ်လၢအတၢ်မၤန့ၣ်ဒီး လဲၤထီၣ်လဲၤထီလၢတၢ်တတီတလိၤအကျဲဘၣ်န့ၣ်ဒီး နကွၢ်ဝဲဒၣ် ခီပညီခူဝ့ၢ်အိၣ်ထီၣ်ခဲလၢာ်ခဲဆ့ဒီးတၢ်မုၢ်ကျိၤဝဲၤကွာ် ဒီးပှၤသ့ၣ်တဖၣ်အံၤ အဃိန့ၣ် ပှၤသ့ၣ်တဖၣ်န့ၣ် ကလဲၤတဲသူၣ်ထီၣ်ထံသူၣ်ထီၣ်ကီၢ် ကီၢ်သူလ့ၤဒီးဒိၣ် အိၣ်လၢတၢ်သိၣ်တၢ်သီအဒိၣ်စိ တၢ်သိၣ်တၢ်သီသဲစးဒိၣ်စိန့ၣ်ဒီး အတူၢ်ဝဲတန့ၢ်ဘၣ် မၤတသ့ဘၣ်. အဃိန့ၣ်ဒီး ခဲခဲအံၤန့ၣ်န့ၣ် ပပှၤကညီဖိသ့ၣ်တဖၣ်ဒီး ပဘၣ်ကွၢ်က့ၤလၢတၢ်အိၣ်သးလၢမုၢ်မဆါတနံၤလၢပကီၢ်ကရ့ၣ်မၠးဝတံၣ် ရၤမတံ အတၢ်ဂ့ၢ်ဝဲန့ၣ်ဒီး ပှၤအါဂၤတဲဝဲလံ, ဘိၣ်ဆံသူၣ်မ့ၢ်ပှၤလၢအဖျဲၣ်, ပှၤလၢအပၢဘၣ်ခူပၢဘၣ်ဝ့ၢ် ပှၤလၢခီပညီန့ၣ်ဒီး ပှၤကညီကျါတအိၣ်နီတဂၤဘၣ်. အပှၤကညီကျါဒီးအကလံၣ်အီၣ်အဆၣ် ကဲအံၤတအိၣ်နီတဂၤက့ၤ. အဃိဒီးလၢ ပှၤတဂၤပၢဘၣ်ခူပၢဘၣ်ဝ့ၢ်လၢလံၣ်အီၣ်လီအီၣ်ဆၣ်ဒ်အခါန့ၣ်ဒီး ဝဲပတလီၤကီက့ၤဘၣ်. ဒီးဝဲဒၣ်တၢ်ကတိၤလၢဘိၣ်ဆံသူၣ်ပၢဘၣ်ဝ့ၢ်န့ၣ်ဒီး တၢ်ကတိၤဝဲန့ၣ် ပတဲတဘူၣ်ယဲၢ် ပမ့မ့ၢ်ကမျၢၢ်န့ၣ် ပှၤပၢဘၣ်ခူပၢဘၣ်ဝ့ၢ်န့ၣ်ဒီး ကဲဝဲဒၣ်ထံကီၢ်ပဒိၣ်ပပှၢ်. ပှၤတဂၤလၢအမ့ၢ်ပၢဘၣ်ထံပၢဘၣ်ကီၢ်လီၤန့ၣ် ပၢဘၣ်ဝ့ၢ်လီၤ. ပှၤတဂၤလၢမ့ၢ်ပၢဘၣ်ဝ့ၢ်န့ၣ် ပှၤတဂၤန့ၣ် နဘၣ်သ့ၣ်ညါမၤတၢ်တမံၤမံၤလံ. အဃိဒီးတၢ်အိၣ်မူန့ၣ်န့ၣ် ကြၢးလၢပဝဲထံဖိကီၢ်ဖိ ပကၠီၣ်ထံသးကွၢ်ထံလီၤတံၢ်လီၤဆဲးလံ. အဃိဒီးပှၤအါဒံအါဂၤတဲဝဲ တၢ်ကစီၣ်လၢပယီၤပှၤကညီနာ်က့တဲဝဲအိၣ် ဘိၣ်ဆံသူၣ်မ့ၢ်ပှၤလၢအဖျဲၣ် မ့ၢ်ပှၤကညီတဂၤလၢအပၢဘၣ်ခူပၢဘၣ်ဝ့ၢ် တၢ်ကတိၤလၢပှၤကညီပၢဘၣ်ခူပၢဘၣ်ဝ့ၢ် ဖဲအိၣ်လၢကီၢ်အမဲရကၤနံၣ်တုၤ ပတထံၣ်ပှၤကညီပၢဘၣ်ခူပၢဘၣ်ဝ့ၢ်နီတဂၤ. အဃိဒီးပတဘျီဃီဝဲပတဲတၢ်ကစီၣ်နာ်က့န့ၣ်ဒီး လီၤဂာ်လၢပတဆါတပျီက့ၤဆိက့ၤဆိဘၣ်. အဃိဒီးပှၤလၢအပၢဘၣ်ထံပၢဘၣ်ကီၢ် ပၢဘၣ်ခူပၢဘၣ်ဝ့ၢ်န့ၣ် မ့ၢ်ဒၣ်ပဒိၣ်ပပှၢ်န့ၣ် သထ့ဒၣ်လဲာ်တပၢဘၣ် သထ့န့ၣ်အိၣ်ဒၣ်ဒီးကစၢ် private ဖိဒၣ်ဖိ တၢ်လီၢ်တၢ်ကျဲတကဝီၤဖိပှၤမၤန့ၢ်အီၤဖဲန့ၣ် နမ့ၢ်လၢ California Hollywood တၢ် ပှၤလၢ အကဲဝဲဒၣ် ပှၤမံၤဒိၣ်သးဖျါသ့ၣ်တဖၣ်န့ၣ် အိၣ်ဒီးဟီၣ်ကဝီၤတၢ်တ့န့ၢ်အီၤန့ၣ်လီၤ. အဘူးဆံသူၣ်မ့ၢ်သးကဲမ့ၢ်သးဒီး မ့ၢ်ဝဲအလီၢ်အကျဲအိၣ်ဖဲန့ၣ်မး နာ်က့တၢ်ကျါန့ၣ်အိၣ်လၢပဒိၣ်အတၢ်ပၢတၢ်ပြးခဲလၢာ်လီၤ. အဃိန့ၣ်ဒီး ပမ့ၢ်တဲလၢဘူးဆံသူၣ်ဖျဲးန့ၣ်ဒီး ယၤန့ၣ်ယတူၢ်တသ့ဘၣ် ယတတူၢ်လိာ်ဘၣ်. တၢ်ဖျဲးဒ်န့ၣ်တခါဒီး အဃိဘၣ်ပလီၢ်သးမး အတဂၢၢ်တကျၢၤဘၣ်. ပကတဲတ့ၢ်မးလၢအတဂၢၢ်တကျၢၤဘၣ်. နာ်က့ဒီးတၢ်မ့ၢ်ပာ်ထီၣ်ထီသပှၢ်တၢၢ်အီၤဒ်သိးလၢအဝဲဒၣ် ခံကၠီအိဒီး ပမၤတဘၣ်ယံၤဘၣ်. နာ်က့န့ၣ်ဒီး ပကွၢ်ဂ့ၤတကပၤဟီန့ၣ်ဒီး တၢ်မၤခဲလၢာ်လၢအလဲၤထီၣ်လဲၤထီဝဲန့ၣ်ဒီး မ့ၢ်ဒၣ်တၢ်မၤလံာ်မၤလီ တၢ်မၤအီၣ်ကဘျံးအီကဘျၣ် ခုသူၣ်ခုလံၤ ဘၣ်မနုၤလဲၣ် ပထံၣ်ဘၣ်လၢ Asia တၢ်ဟဲနုာ်လီၤဒီးကျဲ တၢ်ဟဲနုာ်ပှၤတဂၤလၢကဘၣ်ကဲဒိၣ်ထီၣ်ထူထီၣ်တီထီၣ်အိၣ်ဒီးဟံၣ်ဒီးဃီအိၣ်ဒီးဟီၣ်ခိၣ်ကပံာ် ထံဖိကီၢ်ဖိလၢကမျၢၢ် ကီၢ်သူလ့ၤဘၣ်ဃ့ၢ်မှံဟးဖျိးဘၣ်အီၣ်တပူအီတလၢ နီၢ်ဘၣ် အဝဲအံၤန့ၣ် သုမ့ၢ်ထံၣ်ဒ်လၢ ခိၣ်နၢ်ဒ်အံၤဂ့ၤဒီး အခီပညီဒီး ကီၢ်သူလ့ၤကဟဲအိၣ်ထီၣ်ဝဲဒီး သုမ့ၢ်ထံၣ်ဆိခိၣ်နၢ်ဝဲအံၤ မၤတၢ်ဂ့ၤလီၤန့ၣ်ဒီး အခီပညီဒီး သုကီၢ်သူလ့ၤလၢကဟဲအိၣ်ထီၣ်ဝဲဒီး ယဆိကမိၣ်သးလၢအကဃံကလၤဝဲအဂီၢ်ဒီး ကဲထီၣ်တသ့ဘၣ်. အဃိဒၣ်လၢပအဲၣ်ဒိးတဲန့ၣ် တၢ်ခဲလၢာ်ခဲဆ့န့ၣ်ဒီး ပကြၢးလၢမၤဘၣ်လိာ်ဖိးဒ့ဒီးမၤဘၣ်က့ၤအီၤ ခဲလၢာ်ခဲဆ့န့ၣ်လီၤ. အဝဲန့ၣ် ပတဲဒၣ်ပိာ်ဆံသူအဂ့ၢ်ဒီး တၢ်ပှၤတဲဝဲဒၣ်လၢအပၢဘၣ်ခူပၢဘၣ်ဝ့ၢ်, အပၢဘၣ်အိၣ်ဒီးမုၢ်ကျိၤဝဲၤကွာ်, ပှၤကညီခဲလၢာ်န့ၣ် မုၢ်ကျိၤဝဲၤကွာ်တအိၣ်ထဲသိးပိာ်ဆံသူနီတဂၤဘၣ်. တၢ်သ့ၣ်တဖၣ်အံၤဒီး မ့ၢ်ဟဲထီၣ်တုၤလၢ ထံကီၢ်တၢ်သိၣ်တၢ်သီလီၤတံၢ်လီၤဆဲး အိၣ်ဒီးထံကီၢ်လီၤတံၢ်လီၤဆဲး ပှၤမၤသ့လီၤ. တၢ်မၤအီၣ်ကဘျံးမၤအီၣ်ကဘျၣ် ယဆိပှၤအဲၣ်ဒိးတနီၤနီၤဒီးမၤအဲၣ်ဒိးမၤဝဲ, တက့ဒီးပထံၣ်ဝဲလၢပှၤကညီခိၣ်နၢ်တဘျုးဂၤလၢလဲၤဒီး တၢ်လၢနကက့ၤမၤသကိးဒီးပယီၤန့ၣ်ဒီး ပယီၤသီနၤဒီးကသံၣ်ကသီဒီးတၢ်ကတိၤဒီးတၢ်ခဲလၢာ်ခဲဆ့ တၢ်စူၢ်တၢ်ပျၢ် တၢ်ဝံတၢ်နါကျါန့ၣ်န့ၣ် ကျၢၢ်ဘၢလံ. အဃိဒီးခဲအံၤပထံၣ်ဘၣ်လၢ KNU စ့ၢ်ကီးလဲၤတနီၤရ့လိာ်အသးဒီးပိာ်ဆံသူ ဒီး ခီဖျိဒီးဘျးဃုာ်ဖဲန့ၣ် ပိာ်ဆံသူမ့ၢ်တဲနထံၣ်န့ၣ်နၤလီၤဘျံးလီၤ. နာ်က့ပအဲၣ်ဒိးတဲန့ၣ်န့ၣ် ပိာ်ဆံသူအတၢ်အိၣ်မူ မ့ၢ်ဆဲးအိၣ်မူဝဲဒ်န့ၣ်န့ၣ် အတၢ်အိၣ်မူတထီဘၣ်. ဘၣ်ဆၣ်ဒီးမ့ၢ်ပာ်လီၤကွံာ်အတၢ်အိၣ်မူအံၤခဲလၢာ်ခဲဆ့ ဒီးဟဲက့ၤဒီးသူၣ်ထီၣ်ပှၤကညီထံကီၢ် ဒီးဒုး ခီဖျိလၢတၢ်သူၣ်ထီၣ်ထံသူၣ်ထီၣ်ကီၢ်ပာ်ဃုာ်ဂီၢ်ဃုာ် ဒီး သူၣ်ထီၣ်သကိးတၢ်သိၣ်တၢ်သီသဲစးဒိၣ်စိ ဒီးကီၢ် အဝဲဒၣ်ရၤမတံအတၢ်တကဲထီၣ်က့ၤလၢပိာ်ဆံသူအဝ့ၢ်လီၤဒီး အဝဲဒၣ်တဘၣ်ဘၣ်မး ကဘၣ်ကဲဝဲဒၣ် ကီၢ်ထံကီၢ်အဝ့ၢ် ဒီးအအိၣ်ဒီးပဒိၣ်ပပှၢ်တၢ်ပြၢတၢ်ပြးခဲ နမ့ၢ်နမ့ၢ်အဝ့ၢ်ဒ်န့ၣ် အဝဲတဲပိာ်ဆံသူအဝ့ၢ်လီၤ. အဃိဒီး တၢ်ဝဲဒၣ် ပဝဲကမျၢၢ်သ့ၣ်ဂ့ၤ တၢ်ကစီၣ်မ့ၢ်ဂ့ၤ သန့မ့ၢ်ဂ့ၤ ပကြၢးကွၢ်ထံသမံသမိးဒီး ဖဲပတဲတၢ်တဘျီလၢ်လၢ် မ်ပသုတတဲသခူဒီးတမျၢ်အသးတဂ့ၤ, ဝဲန့ၣ်ပအဲၣ်ဒိးတဲဒ်န့ၣ်န့ၣ်လီၤ. ဒီးခံခါတခါဘၣ်ဃးဝဲဒၣ်လၢ ပထံလီၢ်သုးက့ဒီးတဘ့ၣ်ဒီးတဘ့ၣ်, ပထံၣ်ဘၣ်လၢခဲခဲအံၤန့ၣ်ဒီး လၢတၢ်ဒုးတၢ်ယၤယံာ်အဃိန့ၣ်ဒီး တၢ်သံတၢ်ပှၢ်အိၣ်ထီၣ်, ဒီးမုၣ်ကမဲဖိဃဲအါထီၣ်, အတၢ်ဘၣ်ဒိဘၣ်ထံးအါထီၣ်, ဒီးသုးဖိသံၣ်ဖိသ့ၣ်တဖၣ် ပာ်ကမၣ်လိာ်သး ဟဲအိၣ်အါထီၣ်စ့ၢ်ကီးဝဲလၢတၢ်တဃူ တၢ်တဃူတဖိးအပူၤန့ၣ်လီၤ. ပမ့ၢ်တဲန့ၣ် လၢန့ၣ်ကျါဘၣ်ဒုးတၢ်ဆူၣ် လၢကျါတဘၣ်ဒုးတၢ်ဘၣ်, လၢန့ၣ်ကျါဘၣ်အီၣ်ဘၣ်ဂ့ၤ လၢကျါတအီၣ်ဘၣ်ဂ့ၤဘၣ်, ဒီးတၢ်ဟဲကဲထီၣ်သးအိၣ်အါထီၣ်လံ. အဃိန့ၣ်န့ၣ် သုးဖိတနီၤနီၤတဲဝဲဒၣ်တနၢ်ပၢၢ်လၢၤဘၣ် ဆှိလီၤခိၣ်ဒီးဒုးလီၤ. တဒုးအီၤဒီးဘၣ်သံ ဒုးအီၤဒီးဘၣ်သံဒီးဒုးလီၤ အိၣ်ဒီးဒ်န့ၣ်တနီၤဒံး. အဃိဒီးပအဲၣ်ဒိးတဲန့ၣ်ဒီး ခဲခဲအံၤန့ၣ်ဒီး မိၢ်ပၢ် လီၤလီၤဆီဆီဒၣ်တၢ် ခဲခဲအံၤန့ၣ်ဒီး ဒ်သိးယတဲတ့ၢ်လံ လၢပဖးပူၤတၢ်ဒုးန့ၣ်န့ၣ် တၢ်ကစီၣ်ကွဲးဝဲအမျိုးမျိုး ပှၤတဲဝဲမ့ၢ်လၢပယီၤလီၤလံာ်န့ၣ် ပှၤကညီအမတၤတမ့ၢ်တၢ်နီတမံၤဘၣ်. ပစးလၢပှၤသုးဖိဖဲန့ၣ်န့ၣ် ဝံၤလံ. ဒီး တၢ်ကစီၣ်တနီၤဟးတဲဘံၣ်တဲဘၢလီၤ နီၢ်ကီၢ်လီၤ တၢ်လီၤပျံၤလီၤဖုးအလီၢ် နလဲၤဒီးနဘၣ်သံလီၤ. မတၤတဂၤမး တလဲၤမညီဘၣ်, မတၤတဂၤမးတယူၢ်ထီၣ်နီတယၢ်ဝါဂီၤဘီဘၣ်. အဃိဒီးတၢ်သံတၢ်ပှၢ်န့ၣ် အိၣ်ကိးမုၢ်နံၤဒဲးလီၤ ပှၤမ့ၢ်လဲၤတဘျီန့ၣ် တၢ်ဘၣ်ဒိဘၣ်ထံးန့ၣ်အိၣ်လီၤ. ဒီး အဃိဒီးလၢတၢ်ဂ့ၢ်တၢ်ကျိၤ တၢ်ကစီၣ်ဒ်ယဲယတတဲဘၣ် အဃိန့ၣ်ဒီး ပှၤတဲဝဲအဃိန့ၣ်ဒီး ဘၣ်န့ၢ်အတီၤဒီးယတဲလီၤ တြီၤန့ၣ်လီၤ. အဃိန့ၣ်ဒီးတၢ်မိၢ်လံၤမိၢ်ပှၢ်ခိၣ်သ့ၣ် လၢယတဲဟီန့ၣ်ဒီး တၢ်ကဘၣ်မၤဘၣ်က့ၤ တၢ်ကမၤဘၣ်ဘၣ်က့ၤ ဒီးမ့ၢ်မၤလီၤတံၢ် မ့ၢ်မၤ federal ဒီးကိးသတြီလီၤ ခဲလၢာ်ခဲဆ့ ပာ်လီၤဝံၤစုကဝဲၤခဲလၢာ်ခဲဆ့ အဒိန့ၣ်န့ၣ် ခဲအံၤဒီး ပတဲအဒိ ဘိၣ်ဆံသူၣ်ခဲခဲန့ၣ်န့ၣ် အီၣ်ဘၣ်အီဘၣ်လီၤ ဂ့ၤဂ့ၤဝါဝါ, တုၤလၢတၢ်ပၢၢ်ဆၢခဲလၢာ်ခဲဆ့မ့ၢ်ပာ်ဖှိၣ်လိာ်အသးန့ၣ်န့ၣ် မ့ၢ်ဂ့ၤလၢပယီၤဒိၣ်စိအဖီလာ်န့ၣ်န့ၣ် အဒိ KNU က့ၤ surrender မ့ၢ်ဂ့ၤ, ဘိၣ်ဆံသူၣ် ကပာ်လီၤစုကဝဲၤမ့ၢ်ဂ့ၤ, မတၤကပာ်လီၤစုကဝဲၤမ့ၢ်ဂ့ၤ, ကီၢ်ပယီၤဒီတဘ့ၣ်ညါတၢ်အိၣ်သးဝဲန့ၣ်ဒီး မတၤတဂၤမးတပာ်လီၤစုကဝဲၤတကဲဘၣ်. ကီၢ်ပယီၤနာ်က့ဒီး အကမၤဃံးနၤန့ၣ် အမၤတသ့ဘၣ်ခဲခဲန့ၣ်, ဒ်သိးယတဲတ့ၢ်လီၤ ခဲခဲဒီးတၢ်ပၢၢ်ဆၢနာ်က့ဒီး သူဝဲဒၣ်တၢ်ဒုးတၢ်ယၤလၢတၢ် နီၢ်မုၢ်ကျိၤဝဲၤကွာ်အိၣ်, ဒ်သိးဘိၣ်ဆံသူၣ်န့ၣ် ခီဖျိပယီၤဒီးပှၤကညီဒုးလိာ်သးအဃိန့ၣ်ဒီး ဘိၣ်ဆံသူၣ်အိၣ်လၢတၢ်ခၢၣ်စၢၤန့ၣ်ဒီး အီၣ်ဘၣ်အီဘၣ် လဲၤဘၣ်က့ၤဘၣ် သ့ မူသ့, ဘၣ်မနုၤလဲၣ် သူဝဲဒၣ်တၢ်ဒုးတၢ်ယၤ strategy လၢအဝဲသ့ၣ်ကမၤမုၢ်ကျိၤဝဲၤကွာ်မ့ၢ်ဂ့ၤ, အဃိန့ၣ်ဒီး ထံကီၢ်ဝဲန့ၣ်ဒီး ပမ့ၢ်တမၤဘၣ်တၢ်လၢအခီၣ်ထံးဘၣ်ပှၤဘၣ်န့ၣ်ဒီး ပှၤကကဲဒိၣ်ကဲပှၤလၢတၢ်ဒုးတၢ်ယၤအံၤဒီဒူၣ်, ဒီးပှၤသုးဖိနာ်က့ဒုးတၢ်ကမုာ်ဒီဒူၣ်က့ၤ, တၢ်ဒုးတၢ်အဒၣ်အမံၤဟူက့ၤ ဘျီဒီး န့ၢ်ထံန့ၢ်ကီၢ်တန့ၢ်ကီၢ်တိတဘၣ်ယံၤဘၣ်, မ့ၢ်ဒုးဘၣ်ဒီးအမံၤမူပဝ့ၤလီၤဒီး ခးပယီၤပယီၤမ့ၢ်သံဒီး မိၢ်အံၤတိၢ်ညါအံၤတိၢ်မုၢ်လီၤဒီးဝံၤလီၤမီၢ်ဘၣ်, အိၣ်ပှဲၤန့ၣ်လီၤ. တၢ်သ့ၣ်တဖၣ်အံၤပကမၤဒ်လဲၣ်, ပကမၤဘၣ်သကိးဒ်လဲၣ်. အဃိဒီးပနီၣ်ဘၣ်ဂ့ၤလၢဖုသီသံၣ်တဲဝဲဒၣ် တၢ်သဘျ့ကန့ၢ်လၢ ကဘၣ်ဂ့ၤလၢ2048 ယဆိကမိၣ်သးဒီးအလိၤကျိၤညါ သးတၢ်သ့ၣ်ညါ ပှၤတစိၤ ပှၤကူၣ်ဘၣ်ကူၣ်သ့ တၢ်ပှၤကပဲာ်ထံပဲာ်ကီၢ်ဒီး ကဘၣ်မ့ၢ်ပှၤဖျိခီလ့ၢ်ခီကျီ university နကွၢ်နခိၣ်နနၢ်ခဲခဲအံၤကျါဒီး သုးမုၢ်သံၣ်ဘိခဲအံၤကျါနာ်က့ဒီး အသးကပဲာ်ထံပဲာ်ကီၢ်ဒ်လဲၣ် တၢ်အိၣ်ဒၣ်လၢဒုးတၢ်မုာ် ပှၤလဲၤထၢနုာ်ဆူၣ်အီၤလၢညါဒုးခးခးခးလီၤဒီး ခးညီနုာ်လီၤဒီး မုာ်ဒီးဘျီဒီး မၤလီၤလးထီၣ်ယါန့ၣ်လီၤ. အဃိဒီးတၢ်ကတိၤလၢပတဲဖုသီသံၣ်တဲမ့ၢ်လၢပှဲၤဒီး ဘၣ်သ့ၣ်သ့ၣ် အသီမဲာ်ညါနံၣ်တဆံယဲၢ်ပတဲဒိၣ်, ပှၤဖိဒံဖိသၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢပတီၢ်ထီဒီး မ့ၢ်သးအိၣ်ဂ့ၤထံကီၢ်တၢ်ဖံးတၢ်မၤ ဂဲၤလိာ်ဝဲကလဲၤဒီးဖဲန့ၣ်တပတီၢ်ဒီး နာ်က့ဒီးတၢ်လၢပတဲဒ်တမ့ၢ်လၢပသးဆိကမိၣ်ဆံးဝဲဒၣ် ပှၤလၢတသ့လံာ်သ့လဲၢ်ဒီးမၤတ့ၢ်တၢ်သ့ၣ်တဖၣ်ဘၣ်. ပှၤလၢအမၤတ့ၢ်တၢ်သ့ၣ်တဖၣ် ဒ်သိးလၢပှၤလၢအကူၣ်ဘၣ်ကူၣ်သ့တစိၤကဟဲအိၣ်ထီၣ်အဂီၢ်န့ၣ်ဒီး ပှၤလၢအတသ့တဖၣ်အံၤမၤတ့ၢ်တၢ်အဃိဒီး ပှၤတဖၣ်အံၤကဘၣ်ဟဲအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး နကဘၣ်ဟ့ၣ်ခရံာ်ဒံးပှဲၤပှဲၤ ပှၤလၢအမၤတ့ၢ်တၢ်ခဲခဲအံၤ နာ်က့ဒီးပှၤလၢအမၤတ့ၢ်တၢ်ခဲအံၤ ယတနာ်လၢအပၢထံပၢကီၢ်သ့ဘၣ်. အပၢထံပၢကီၢ်သ့ဘၣ်. ဘၣ်မနုၤလဲၣ် လၢနဘျီၣ်ဒိၣ်ပူၤ member of parliament န့ၣ်ဒီး ပှၤကူၣ်ဘၣ်ကူၣ်သ့ ပှၤလၢဖျိ university ဖျိ lawyer ဖျိ ကဘၣ်ဆ့ၣ်နီၤပှၤလၢအကယၤကယၤ အန့ၣ်မး ဒ်သိးဝဲပှၤကျါန့ၣ်ဒီး အိၣ်ဒၣ်လၢပဘၣ်ကဲကမျၢၢ် ပကတဲ ယဲယတဲတ့ၢ် ပကတဲကမျၢၢ်လၢအဂ့ၤကတၢၢ်တဂၤ, ပကကဲကမျၢၢ်လၢအဂ့ၤကတၢၢ်တဂၤဒီး ပအဲၣ်ဒိးထံၣ် ပဒိၣ်လၢအဂ့ၤကတၢၢ်ဒီး ပဘၣ်ကဲကမျၢၢ်လၢအဂ့ၤကတၢၢ်လီၤ. အဃိန့ၣ်ဒီး ပှၤကညီအိၣ်ဒံးတနီၤဒီး ဆိကမိၣ်အခိၣ်နၢ်လၢခဲခဲကျါ ပၢထံပၢကီၢ်သ့ဒီး အတၢ်ကဲဘၣ်တၢ်ခိၣ်နၢ်ခဲခဲကျါန့ၣ် ယဲန့ၣ် ပတၢ်ဆိကမိၣ်နီၤ ဆိတုၤလၢဒ်သိးသုးခိၣ်ကျၢၢ်နၢၤဒါ သုးခိၣ်ဖုဘီတၢ်ဂ့ၤကျါန့ၣ်မးန့ၣ် အိၣ်လၢပတီၢ်လၢခဲခဲအံၤလီၤ. လၢပတီၢ်လၢဖီၣ်ဂၢၢ်ဖီၣ်ကျၢၤတၢ်ခဲအံၤန့ၣ်လီၤ. လၢကပၢထံပၢကီၢ်အဂီၢ်န့ၣ်မးန့ၣ် ပတဆိကမိၣ်ဒံးနီၤဆိဘၣ်ဟီ အပတီၢ်ထဲန့ၣ်ညါ အဃိဒီးပအဲၣ်ဒိးလၢပှၤလၢကပၢထံပၢကီၢ်ဒီး စံၣ်လီၤလၢ international university လၢပတီၢ်ထီတဂၤလၢပတီၢ်ထီလၢတၢ်ကွၢ်သုကဘၣ်ဖျိဝဲဒၣ် political school လီၤတံၢ်လီၤဆဲး ပှၤကဖျိဝဲဒၣ် မ့မ့ၢ်လၢမၤတၢ်လၢသုးန့ၣ်ဒီး ကဘၣ်ဖျိထီၣ်ဝဲဒၣ် သုးတၢ်မၤလိလီၤတံၢ်လီၤဆဲး လၢပတီၢ်ထီ ပမၤမုၢ်ကျိၤဝဲၤကွာ် ပှၤလၢဟံးဝဲဒၣ်ထံကီၢ်မုၢ်ကျိၤဝဲၤကွာ်န့ၣ် ကဘၣ်တီၢ်ထီ ဒီး social ဒီးခဲလၢာ်ခဲဆ့န့ၣ်ဒီး ခဲခဲန့ၣ် အိၣ်ဒံးဒၣ်လၢတၢ်မၤလိအဖၢမုၢ်ဒံးလီၤ. အဃိဒီးပှၤသ့ၣ်တဖၣ်န့ၣ် ပှၤလၢပှၤပတီၢ်ထီသ့ၣ်တဖၣ်န့ၣ်ဒီး သးမ့ၢ်အိၣ်ထံကီၢ်တၢ်သဘျ့မး ဖဲန့ၣ်ကီၢ်သူလ့ၤန့ၣ်ဒီးကဟဲဖျါထီၣ် ဝဲန့ၣ် ယဆိကမိၣ်သးဒ် ကဘၣ်ဒ်တစဲးဖိဒံး ဝဲပှၤခဲအံၤ ဒီးပှၤလၢအိၣ်လၢကီၢ်ပူၤခဲဒုး ပအိၣ်ဒၣ်လၢပတဲတၢ်အ့ၣ်လိာ်တိၢ်နါလိာ်သးဆၢကတီၢ် ဒီးဘၣ်မနုၤပတၢ်ကူၣ်ဘၣ်ကူၣ်သ့ သုးဒၣ်တၢ်ကူၣ်ဘၣ်ကူၣ်သ့လၢပထီၣ်ဘးဘၣ်, ခိၣ်နၢ်လၢအမၤတၢ်ခဲတၢ်ကူၣ်ဘၣ်ကူၣ်သ့တထီၣ်ဘး, ကမျၢၢ်လၢခဲအတၢ်ကူၣ်ဘၣ်ကူၣ်သ့တထီၣ်ဘးဘၣ်. အဃိဒီး လဲၤဘံဘူဆါဃးခဲအံၤ အဃိဒီး လၢပတၢ်တဲလိာ်သးတကွီၢ်ပူၤန့ၣ်ဒီး တလိၣ်လၢပပာ်ဒ့ၣ်ပာ်ကမၣ်လိာ်သးဘၣ်, ပတဲတလီၢ်လီၢ်လီၤ. ပအဲၣ်ဒိးထံၣ်အဂ့ၤယါန့ၣ် ပတဲယါန့ၣ် လၢနဂၤအဲၣ်ဒိးထံၣ်အဂ့ၤဒီး ကန့ၣ် လၢနဂၤအဲၣ်ဒိးထံၣ်မၤယါန့ၣ် မၤယါန့ၣ် ခဲအံၤလဲၤလၢတၢ်ဘံဘူဆါဃးပတီၢ်ကိးဂၤဒဲး ပှၤတြီလိာ်သးတသ့နီတဂၤဘၣ်. အဃိန့ၣ်ဒီး ခဲခဲန့ၣ်ဒီး ပကီၢ်သူလ့ၤအပူၤန့ၣ် အိၣ်ဒၣ်အပတီၢ်ဒ်အံၤန့ၣ်လီၤ. အဃိဒီးပသးဆံးသးဟးဂီၤလီၤတအိၣ်ဘၣ်. ပှၤဖိဒံဖိသၣ်ဖျိထီၣ်လံ, ပှၤဖိဒံဖိသၣ်လဲၤထီၣ်လဲၤထီလံ, ပှၤဖိဒံဖိသၣ်သ့ၣ်တဖၣ်ဒီး တၢ်ကဘၣ်အိးထီၣ်န့ၢ်အကျဲလၢကဘၣ်မၤတၢ်န့ၣ်လီၤ. အနီၢ်ကီၢ် ယဲယမ့ၢ်ကဲပှၤပၢၤလီၢ်ဆ့ၣ်နီၤလၢ university ခဲခဲဝဲဒၣ်လၢကီၢ်သူလ့ၤ KNU ပူၤခဲဒီး ယဘၣ်ကိးယဖိယလံၤဟဲက့ၤမၤဂ့ၤတၢ်ဟီ, ယကအိၣ်ဘှံး အနီၢ်ကီၢ်ဒီး ယဘၣ်သီၣ်လံ, ယဘၣ်တဲလီၤတၢ်လံ ဘၣ်မနုၤလဲၣ်. အဖျိခံတီၤသၢတီၤ တၢ်မိၣ်ဆ့ၣ်နီၤသးလီၤဆ့ၣ်နီၤခိၣ်ဖဲန့ၣ် အဖိအလံၤဖျိလၢထံဂုၤကီၢ်ဂၤ ဖျိကၠိဒိၣ်ကၠိထီ university ဒီဒိၣ်လံ လၢက့ဒီး တအဲၣ်ဒိးပာ်ဝဲအလီၤဆ့ၣ်နီၤဘၣ်, တၢ်တခါန့ၣ် ပြဿနာပၢၢ်ဘၣ်. ဒီးထံကီၢ် ကသူၣ်ဒီးထံကီၢ် အဝဲတၢ်ကရၢကရိတၢ်ဖံးတၢ်မၤမး, အဃိဒီးဘၣ်မၤဒ်န့ၣ်လီၤ. အဃိဒီးဒ်သိးလၢတၢ်ဆီတလဲကအိၣ်ထီၣ်အဂီၢ်ဒီး ကဘၣ်ကးထီၣ်အသးလၢ ထံဖိကီၢ်ဖိကမျၢၢ်, ပမ့ၢ်တဲတ့ၢ်မးန့ၣ် အကးထီၣ်သးချ့ကတၢၢ်န့ၣ် ပှၤလၢခိၣ်ဝါနၢ်, ပှၤခိၣ်ဝါနၢ်သ့ၣ်တဖၣ် မ့ၢ်သ့ၣ်ညါလၢအဖိလံၤပှၤကူၣ်ဘၣ်ကူၣ်သ့ဟ့ၣ်လီၤ မူဒါလီၢ်ဖံးလီၢ်မၤဒီး အဝဲသ့ၣ်တဖၣ် အိၣ်ဘှံးန့ၣ်ဒီးဝံၤလီၤ. အဝဲန့ၣ်တပတီၢ် နာ်က့ဒီး အဝဲနလဲလိာ်ဝဲတကဲဘၣ်. ခံတီၤတပတီၢ် တၢ်လဲလိာ်ကလဲလိာ် ပှၤဖိသၣ်သူၣ်ဘီၣ်သးစၢ်သ့ၣ်တဖၣ် ကဘၣ်ဂဲၤဆၢထၢၣ်နုာ်လီၤဒီး ပာ်ဖှိၣ်ဂီၢ်ဃုာ်လၢတၢ်ဖံးခိၣ်မၤသကိးပှၤအါဂီၢ်ဂီၢ်န့ၣ်လီၤ. ဟံးန့ၢ်တၢ်လီၢ်တၢ်ကျဲန့ၣ်လီၤ. အဝဲန့ၣ်မး တၢ်ဆီတလဲကအိၣ်, ဒီးသၢပတီၢ်တပတီၢ်န့ၣ်ဒီး ထံဖိကီၢ်ဖိကမျၢၢ်သ့ၣ်တဖၣ် ပအဲၣ်ဒိးထံၣ်တၢ်ဆီတလဲဒီး ပကဘၣ်ကိးပသူထီၣ် ပာ်ဖျါထီၣ် တဲဖျါထီၣ် အန့ၣ်မး တၢ်ဆီတလဲကအိၣ်န့ၣ်လီၤ. ဝဲပဒိၣ်ထီၣ်ဘၣ်လၢပသဝီပထံး ကမျၢၢ်သ့ၣ်တဖၣ်န့ၣ် လၢအကထီဒါခိၣ်နၢ် ပတထံၣ်ဘၣ်နီတဘျီ, အကတဲဆၢခိၣ်နၢ် ပတထံၣ်ဘၣ်နီတဘျီ, က့ၤကွံာ်ဖးခိၣ်နၢ် ပတထံၣ်ဘၣ်နီတဘျီ, ပမ့ၢ်တဲလီၤဒီး ဆိလီၤခိၣ်ဒီးမၤခဲလၢာ်ဒီးဝံၤလီၤ. အဃိန့ၣ်ဒီး ယပအဲၣ်ဒိးကဲကမျၢၢ်တၢကတၢၢ်တဖုလၢအဲၣ်ဒိးကတိၤထီၣ်တၢ် ပာ်ဖျါထီၣ်တၢ်ဘူး တဲဖျါထီၣ်တၢ်ဘူး, အန့ၣ်ပအဲၣ်ဒိးကဲကမျၢၢ်ဒ်န့ၣ်တဂၤဃီဒီး တဟါညါအံၤ ပတဲတၢ်ဒ်အံၤန့ၣ်လီၤ. ဒ်သိးယတဲတ့ၢ်လီၤ တၢ်ပာ်ဒ့ၣ်ပာ်ကမၣ်လိာ်သးဒ် တအိၣ်လၢပခိၣ်နူာ်ပူၤနီတစဲးဘၣ်. အိၣ်လၢတၢ်ဂ့ၢ်လိာ်ဘှီလိာ်အပတီၢ်ဒီး တၢ်တဲဝ့ၤတဲဝီၤဆၢကတီၢ်လီၤ. နတဲဒီးနခိၣ်နနၢ်တကနၣ်ဘၣ်. အန့ၣ်အလီၤတံၢ်လံ. ဒီး နခိၣ်နနၢ်မၤဒီးနမၤတသ့က့ၤဘၣ်, လီၤတံၢ်လံ. အဃိန့ၣ်အိၣ်ဒၣ်လၢတၢ်ဘၣ်ဂ့ၢ်ဂုာ် နတတဲဘၣ် နတသ့ဘၣ် ခဲအံၤန့ၣ်နဘၣ်တဲ, ဒီးပှၤမၤန့ၣ်ပှၤမၤလီၤ, နတဲန့ၣ်နတဲလီၤ, နအီၣ်န့ၣ်နအီၣ်လီၤ. အဃိန့ၣ်ဒီးအဝဲအဆၢကတီၢ်အဃိန့ၣ်ဒီး မ့ၢ်ဒၣ် တၢ်လၢပအဲၣ်ဒိးတဲဖျါလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ကတိၤအါပူၤ တၢ်ကမၣ်တစှၤဘၣ်. အဃိန့ၣ်ဒီး အိၣ်ဒၣ်လၢပတဲသကိးတၢ်တကွီၢ်ပူၤဒ်အံၤလီၤ. တၢ်ကတိၤလၢအတကြၢးတဘၣ် အတကဲထီၣ်တၢ်ဃံတၢ်လၤဘၣ် တၢ်ဘျုးတၢ်ဖှိၣ်သ့ၣ်တဖၣ်ဒ်တၢၢ်ကွံာ်ခဲလၢာ်ခဲဆ့, ဒီးမ့ၢ်ဘၣ်မ့ၢ်ဂ့ၢ်ပူၤ ပူၤဖျဲးပူၤဖျဲးအီၤဒီး ပာ်အီၤလၢသုပူၤ, ပာ်အီၤသုပူၤ ကိးမူကိးဂဲၤသကိး, အဝဲန့ၣ်ပအဲၣ်ဒိးတဲဒ်န့ၣ်လီၤ. လၢခံလၢကတၢၢ် ပဆၢဂ့ၤဆၢဝါက့ၤ တံၤဖိသကိးဖိသရၣ်သမါ ခိၣ်နၢ်ခဲလၢာ်ခဲဆ့လၢဟဲနုာ်လီၤကွၢ်တၢ်ဟ့ၣ်ဂံၢ်ဘါသ့ၣ်တဖၣ် လၢတၢ်ကအိၣ်ဖျါထီၣ်က့ၤ ဃံဃံလၤလၤ လၢကီၢ်သူလ့ၤတဘ့ၣ်အံၤအပူၤအဂီၢ်န့ၣ်ဒီး ပမ့ၢ်ပှၤရ့ဒိၣ်ကိးနီၢ်ဂၤဒဲးလီၤန့ၣ် ယအဲၣ်ဒိးတဲဒ်န့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး